ကဲအိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ February 8 သီလၢယိၣ်ဟါလီၤခီ 6 နၣ်ရံၣ်မံးနံး 10, 2026 ပကတဲလိာ်သးတၢ်ကစီၣ်တၢ်ပိာ်ထွဲတစဲးဖိ ဘၣ်ဃးလၢ Iran ဒီးအမဲရကၤတၢ်ဂ့ၢ်န့ၣ်လီၤ. Degree ကိၢ်ဒိၣ်မး တမူတကိးသ့ၣ် ဆိကမိၣ်သးလၢ ကခုၣ်လီၤအတခုၣ်လီၤဘၣ်မ့ၢ်နီၤ, အတခုၣ်လီၤဘၣ်န့ၣ် ခဲခဲအံၤန့ၣ် အမဲရကၤတဲဒၣ်ဒီး ပကတဲလၢအမဲရကၤတဲဒၣ်ဒီး Iran ဘၣ်ဃးလၢ nuclear တၢ်ဂ့ၢ် လၢပသ့ၣ်ညါဝဲဒၣ်လၢပတဲညီနုၢ်လိာ်သးကဲဝဲဒၣ် indirect talk မ့ၢ်နီၤ, သူဝဲဒၣ် Oman လၢတၢ်ဘၢၣ်စၢၤ ဒီးလၢတနံၤညါအံၤ အဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢကီၢ်ခိၣ် Donald Trump အနီၢ်ကစၢ် confirm ဝဲဒၣ်တၢ်ကစီၣ်ဒ်လဲၣ်, ဒီးလၢ Abbas Araghchi လၢတၢ်တဂၤအံၤ Iran အ foreign ခိၣ်တဂၤအံၤ confirm ဝဲဒ်လဲၣ်န့ၣ် ပကတဲန့ၢ်လိာ်သး ဒီးလၢတၢ်မဲာ်ညါဒီးတၢ်လီၢ်ခံနီၤ, ဖဲဖဲအံၤန့ၣ် တမူတကိးသ့ၣ် အဝဲကီၢ်ခိၣ် Donald Trump တဲဝဲဒၣ်လံမ့ၢ်နီၤ လၢခီပညီတၢ်တဲသကိးတဝီညါအံၤ လၢ မ့မ့ၢ်နာ်က့ indirect talk နာ်က့န့ၣ် တဲဝဲဒၣ်တၢ်တဲသကိးလဲၤသးလၢအဂ့ၢ်ကျိၤဘၣ်လီၢ်ဘၣ်စး ထံၣ်ဆါလီၤမ့ၢ်နီၤ, ထံၣ်ဆါလီၤ. ဒီးအဝဲ နာ်ဝဲဒၣ်လၢတၢ်တဲသကိးန့ၣ်နီၤ အဝဲက ကကဲထီၣ်ဝဲဒၣ်လၢအဆၢဟဲထီၣ်ဝဲဒၣ်လၢအဂ့ၤန့ၣ်လီၤ. စံးတၢ်န့ၣ်တဝံၤဒံးဘၣ်. ဒီးဒ်သိးပတဲန့ၣ် ခဲကဲန့ၣ် အဝဲသ့ၣ် change လီၤဒီးအသးလၢခဲကအုတနွံတဲဝဲ, ခဲကအုနွံဒ်ဖဲလဲၣ်တသီလဲၣ် တသ့ၣ်ညါလီၤတံၢ်ဘၣ်, တသီသီနာ်က့တဲဝဲဒၣ်လၢခဲကအုနွံန့ၣ် ကတိၤကီၢ်လီၤဒီးအသးအသီတဘျီတၢ်လီၢ်ဖဲလဲၣ်န့ၣ် တသ့ၣ်ညါဒံးဘၣ်. လၢကဘၣ်တဲဝံၤဝဲဒၣ်တၢ်ဂ့ၢ်ဘၣ်ဃးလၢ nuclear အတၢ်ဂ့ၢ်ခါအံၤမ့ၢ်နီၤ. ဒီးဖဲဖဲန့ၣ်ဟီဒုး ကီၢ်ခိၣ် Donald Trump တဲဝဲဒၣ်လၢ တဲသကိးဒၣ် ဘၣ်လီၢ်ဘၣ်စးလီၤ ဂ့ၤလီၤ ဒီးကထံၣ်လိာ်သးအသီတဘျီဒံး. ဒီးဖဲလၢမဟါကအု ပတဲန့ၢ်လိာ်သးလၢတၢ်ကစီၣ်ပာ်ဖျါဝဲဒၣ်အသိးလၢအမဲရကၤလီၤကီဝဲဒၣ်တၢ်သၢမံၤန့ၣ်, ဒီးလၢခဲခဲအံၤန့ၣ် Abbas Araghchi လၢအမ့ၢ်ဝဲဒၣ် foreign အခိၣ်မုၢ်ကအုလၢ Iran တဂၤန့ၣ် အဝဲခဲခဲန့ၣ် ပဒိၣ်မ့ၢ်ဂ့ၤ သုးမ့ၢ်ဂ့ၤ အဝဲကီၢ်ခိၣ်မ့ၢ်ဂ့ၤန့ၣ် ဆၢသၢအီၣ်အီၤလၢ ဘၣ်ဟ့ၣ်တၢ်ကစီၣ်တဂၤဃီလီၤ. ဒီးတၢ်ကလုၢ်န့ၣ် ကဘၣ်ဟဲထီၣ်တဖျၢၣ်ဃီလီၤ. ကိးဘျီကိးဘျီန့ၣ် ဒ်သိးလၢပှၤတဲဒၣ်လၢထံရူၢ်ကီၢ်သဲးသ့ၣ်တဖၣ်န့ၣ် အဝဲတဟဲတဲဘၣ်ဃးလၢ မ့ၢ်ကဒုးလီၤကခးလီၤ အဝဲ ကဲန့ၣ်စါန့ၣ်မ့ၢ်နီၤ မၤပျံၤမၤဖုးလိာ်သးယၢ်ဃီယၢ်ဃီ, ဒီးတဘျီညါဟီဒုးန့ၣ် ဖျါသးလၢ Abbas Araghchi လၢအကဲဝဲဒၣ် foreign အခိၣ်မုၢ်ကအုန့ၣ် ခါန့ၣ်ဟီဒုးန့ၣ် အဝဲခီပညီခဲခဲန့ၣ် သုးမ့ၢ်ဂ့ၤ ပဒိၣ်မ့ၢ်ဂ့ၤန့ၣ် အဝဲသ့ၣ်ကတိၤတၢ်ကတိၤတဖျၢၣ်ဃီလၢ တဲဝဲဒၣ်ကလဲၣ်န့ၣ် ပကတဲန့ၢ်လိာ်သးမ့ၢ်နီၤ. ကဲခဲခဲအံၤဒုးန့ၣ် ပကတဲဝဲဒၣ်လၢ ကဲတၢ်ဂ့ၢ်သၢထံၣ်လၢအမဲရကၤလီၤကီဝဲနီၤ ဘၣ်ဃးလၢ uranium န့ၣ် ကဘၣ်အိၣ်ဝဲဒၣ် 0%, ဒီး Iran န့ၣ် တဘၣ်တ့ထီၣ်ဝဲဒၣ် တဘၣ်တ့ထီၣ်ဝဲဒၣ်မျိာ်သ့ၣ်တဖၣ်န့ၣ် လၢခးတၢ်ယံၤသ့ၣ်တဖၣ်န့ၣ်ဘၣ်နီၤ ကဘၣ်ပတုာ်ဝဲဒၣ် ဒီးတဘၣ်မၤဝဲဘၣ်. ဒီးနီၣ်ဂံၢ်သၢဘၣ်ဃးလၢတၢ်ပတုာ်ဟ့ၣ်ဝဲဒၣ်တၢ်မၤစၢၤဆူ proxies နီၤ လၢခၢၣ်စးသ့ၣ်တဖၣ်လၢအအိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ်မ့ၢ်နီၤ. ဒီးဒ်န့ၣ်လၢပနၢ်ဟူဝဲဒၣ်တၢ်ကစီၣ်ပာ်ဖျါဝဲဒၣ်အသိး, သနာ်က့န့ၣ် Abbas Araghchi တဂၤအံၤန့ၣ် တဲဝဲဒၣ်လၢ လီၤလီၤဆှဲဆှဲဒၣ်လၢမဟါကအု Friday အဝဲသ့ၣ်ကတိၤသကိးတၢ်န့ၣ် တၢ်ဂ့ၢ်လၢအဂၤတပာ်ဘၣ်, ခံသၢတပာ်ဘၣ် ပာ်ဒၣ်ထဲတၢတခါ, တၢတခါလၢအမ့ၢ်ဝဲဒၣ် အမဲရကၤန့ၣ် တဲဝဲဒၣ်လၢ Iran န့ၣ် တဘၣ်မၤဝဲဒၣ် nuclear တၢ်ဖံးတၢ်မၤ, ဒီးတၢ်ဖီဝဲဒၣ်တၢ်ပှ့ၤဝဲဒၣ် uranium အသဟီၣ်သ့ၣ်တဖၣ်န့ၣ် နီတမျးကယၤဘၣ် ထဲဒၣ် zero န့ၣ်လီၤ. ဒီးဖဲဖဲအံၤဟီဒုဒီး ဒ်သိးပတဲန့ၣ် ပှၤတနီၤနီၤဒုဒီး ဆိကမိၣ်ဝဲတၢ်အံၤမ့ၢ် Iran တူၢ်လိာ်ဝဲက့ဧါ, ဘၣ်ကတူၢ်လိာ်ဧါ မ့ၢ်ကတူၢ်လိာ်ဝဲက့ဧါ ဟီဒုဒီး ဘၣ်ကွၢ်ဒံးလၢတၢ်အိၣ်သးဒံး, ဒီးမ့မ့ၢ်လၢ Iran တခီပၤဟီဒုတဲဝဲဒၣ်ကလဲၣ်, Iran ဟီဒုဒီးတဲဝဲဒၣ်လၢတၢ်တဲသကိးတၢ်လၢစီၤနီၢ်ခိၣ်လၢအမ့ၢ်အိၣ်ဒီးခီပညီ fair fair မ့ၢ်နီၤ ခီပညီ နၤတစဲးယၤတစဲး, ခီပညီဒီးအိၣ်ဝဲဒၣ်ဒီး negotiate လၢနၤတစဲးယၤတစဲးဟီဒုန့ၣ် မ့မ့ၢ် serious မ့ၢ်နီၤ လၢတၢ်တဂၤတဂၤတၢ်ပာ်ကဲလီၤသးဟီဒုန့ၣ် အမ့ၢ်ဘၣ်ကဲထီၣ်န့ၣ် အကဲထီၣ်သ့လီၤ တဲဝဲဒၣ်မ့ၢ်နီၤ. ဒီးမ့မ့ၢ်လၢတမ့ၢ်ဝဲဒၣ်လၢ fair fair ဘၣ် ဒီး deal သ့ၣ်တဖၣ်န့ၣ် လၢယဂီၢ်တအိၣ်နီတစဲးဘၣ်ဟီဒုန့ၣ် ဘၣ်လၢတကဲထီၣ်ဘၣ်သ့စ့ၢ်ကီးလီၤ. ဘၣ်မနုၤဃိလၢ Iran တဲဝဲဒၣ် မ့ၢ်ဘၣ်ဃးလၢ uranium 0% ဟီဒုန့ၣ် အတတူၢ်လိာ်ဝဲဘၣ်န့ၣ် အတဲဝဲဒၣ်လၢအခီၣ်ထံးထံးလံၤလံၤမ့ၢ်နီၤ. ဒ်သိးပတဲန့ၣ် နမ့ၢ်ဟ့ၣ်အ 2%, 3% ဘၣ်မနုၤဃိလၢအကစၢ်တဲဝဲဒၣ်လၢ Iran နီၤ Iran တခီပၤန့ၣ် တဲဝဲဒၣ်လၢ ခီပညီပမၤဝဲဒၣ် nuclear project, nuclear research သ့ၣ်တဖၣ်န့ၣ် လၢပထံပကီၢ် တၢ်ကူၣ်ဘၣ်ကူၣ်သ့ဒၣ်ဝဲ ကြၢးမၤဝဲဒၣ် ကြၢးမၤလိစ့ၢ်ကီးအသးမ့ၢ်နီၤ. ဒီးတမ့ၢ်ဝဲဒၣ်လၢပကတ့ထီၣ်ဝဲဒၣ် nuclear အခိၣ်သၣ်ဃံဘၣ်. အဃိသတးန့ၣ်ဒီး ခီပညီ at least မ့ၢ်နီၤ နမ့ၢ်ဟ့ၣ်အဖဲ 2%, 3% နာ်က့န့ၣ် လီၤဂာ်လၢ အကမၤဝဲဒၣ်လီၤ အတၢ်အၢၣ်လီၤန့ၣ်မ့ၢ်နီၤ ကမၤဝဲဒၣ်လီၤ. မ့မ့ၢ်လၢ 0% လၢကဲစီၤဒု ဖျါသးလၢအဝဲအတူၢ်ဘၣ်ဝဲဒၣ်လၢအထံအကီၢ်နာ်က့ အတအိၣ်ဒီးတၢ်ခွဲးတၢ်ယာ်လၢအကမၤမနုၤအကမၤလိထီၣ်အသးလၢစဲအ့လၢဘၣ်ဃးလၢ nuclear တၢ်ဖံးတၢ်မၤ research သ့ၣ်တဖၣ်မ့ၢ်နီၤ. အဃိဒီးလၢအဂီၢ်န့ၣ် အတူၢ်ဘၣ်ဝဲဒၣ်အတၢ်တ fair ဘၣ် ဘၣ်အိၣ်တလိၣ်. အဃိဒီး မ့မ့ၢ်ဒ်န့ၣ်အီၤဒု ကဲထီၣ်သးတညီဘၣ်. ဒီးညီဂ့ၤတညီဂ့ၤဟီဒုဒီး ကထံၣ်လိာ်သးဒီးအသီတဘျီခဲကအုတနွံဒံး တဲဝဲဒၣ်ကန့ၣ် ဒီး မ့မ့ၢ်လၢ ဒ်သိးပတဲနီၣ်ဂံၢ်ခံနီၤ ဘၣ်ဃးလၢ Iran န့ၣ် တဘၣ်တ့ထီၣ်ဝဲဒၣ် မျိာ်သ့ၣ်တဖၣ်န့ၣ်လၢအဝဲခးတၢ်ယံၤ missile မ့ၢ် hypersonic သ့ၣ်တဖၣ်တဘၣ်တ့ဘၣ်မ့ၢ်ဧါ. အဝဲန့ၣ် အဝဲဒၣ် Donald Trump အတၢ်လီၢ်ကီ အမဲရကၤတၢ်လီၢ်ကီခံထံၣ်ထံၣ် ဒီး proxy. အဃိသတးန့ၣ် အဝဲ Arab Abashi နီၤ Iran အခိၣ်တဂၤန့ၣ် တဲဝဲဒၣ်လၢ ပှၤကတိၤတၢ်လၢ ထံရူၢ်ကီၢ်သဲးမ့ၢ်နီၤ foreign ခိၣ်ဂၤန့ၣ် တဲဝဲဒၣ်လၢ တဘျီညါအံၤ တၢ်တဲသကိးဒုးခံတပၣ်ဘၣ် သၢတပၣ်ဘၣ် စံးတၢ်န့ၣ် အဝဲသ့ၣ်တတဲဝဲဒၣ်တၢ်ဂ့ၢ်ဒ်သိးလၢတၢ်ကစီၣ်ပာ်ဖျါဝဲဒၣ်လၢ အမဲရကၤလီၢ်ကဝီၤတၢခံသၢအံၤန့ၣ်ဘၣ်မ့ၢ်နီၤ အဝဲတဲဝဲဒၣ်လၢ ပတဲသကိးတၢ်န့ၣ် ထဲဒၣ်လၢ nuclear အတၢ်ဂ့ၢ်တခါအိၣ်ဒံးလီၤ. တခါအိၣ်ဒံးမးန့ၣ် တကဲထီၣ်ဘၣ်တဝံၤဒံးဘၣ်, ဒီးကဲထီၣ်တကဲထီၣ်အဃိန့ၣ် မ့ၢ်လဲၤပာ်ဖှိၣ်ထီၣ်သးလၢ ခံခါသၢခါတကဘျီဃီန့ၣ် ဘၣ်သ့ၣ်သ့ၣ်လၢကမၤယံၤထီၣ်ဝဲဒၣ် တၢ်တဲသကိးဝဲဒၣ်လၢစီၢ်နီၤခိၣ်ကကဲထီၣ်လိၣ်ထီၣ်န့ၣ် မ့ၢ်တၢ်လၢအကီမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ်လၢနီၣ်ဂံၢ်ခံနီၣ်ဂံၢ်သၢ ပတတဲအဂ့ၢ်ဒံးဘၣ်ခဲန့ၣ် ပတဲဒၣ်ထဲ nuclear တၢ်ဂ့ၢ်ခါန့ၣ် တဝံၤဒံးဘၣ်န့ၣ်လီၤ. ကဲမ့မ့ၢ်ဒ်န့ၣ်ဟီဒုဒီး ခဲခဲအံၤဟီဒု တၢ်ကစီၣ်တဲဝဲဒၣ်လၢ အံၣ်စရ့လးအကီၢ်ခိၣ် Netanyahu နီၤ တၢ်ကစီၣ်ပာ်ဖျါဝဲဒၣ်လၢ ထီၣ်ဒီးနွံမုၢ်သၢနံၤန့ၣ် အဝဲ Netanyahu န့ၣ် ကလဲၤယူၤဝဲဒၣ်ဆူအမဲရကၤ လၢ Washington န့ၣ် ကလဲၤထံၣ်လိာ်သးဒီးကီၢ်ခိၣ် Donald Trump န့ၣ်လီၤ. ဒီးအဝဲ တၢ်ဂ့ၢ်န့ၣ် ဖျါသးလၢ အလဲၤန့ၣ် တၢ်ဂ့ၢ်ကအိၣ်ဝဲဒၣ်ခံထံၣ် တၢတထံၣ်န့ၣ် ဘၣ်ဃးဒီးလၢ West Bank တၢ်ဂ့ၢ်မ့ၢ်နီၤ. West Bank တၢ်ဂ့ၢ်န့ၣ် အခဲအံၤန့ၣ် အံၣ်စရ့လးန့ၣ် အပဒိၣ်ပပှၢ်အ Congress သ့ၣ်တဖၣ်န့ၣ် approve ဝဲဒၣ်လၢကဝဲနုာ်လီၤသ့အါထီၣ်ဝဲဒၣ်တၢ်လီၢ်လၢ West Bank မ့ၢ်နီၤ. ဒ်သိးပတဲန့ၣ် West Bank န့ၣ် အိၣ်ဝဲဒၣ် three zone နီၤ. ပတဲလၢညါမးမးလံ ပတတဲလၢၤဘၣ်. သနာ်က့န့ၣ် အံၣ်စရ့လးန့ၣ် အဲၣ်ဒိးသ့အါထီၣ်ဝဲဒၣ်ဒ်သိးပတဲန့ၣ် အဝဲကလဲၤတ့ထီၣ်အတၢးအဖီမနုၤမတၤ ကလဲၤဆူၣ်န့ၢ်အါထီၣ်ဝဲဒၣ်ပှၤ Jew ဖိသ့ၣ်တဖၣ် ဒီးအဝဲဘၣ်ဃးလၢ West Bank န့ၣ်မ့ၢ်နီၤ. တၢ်ဂ့ၢ်န့ၣ်တခါ ဒီးအဝဲတခါဒ်န့ၣ် ဘၣ်ဃးဝဲဒၣ်လၢ Iran အတၢ်ဂ့ၢ်န့ၣ်လီၤ. ကဲဒ်သိးပတဲခဲခဲအံၤနီၤ ဒ်သိးပတဲခဲခဲအံၤလီၤ လၢတၢ်မဲာ်ညါန့ၣ် Iran ဒီးအမဲရကၤန့ၣ် လၢတၢ်မဲာ်ညါန့ၣ် တၢ်ကစီၣ်ပာ်ဖျါဒၣ် အဝဲသ့ၣ်ဂုာ်ကျဲးစၢးကတိၤတၢ် ကတိၤတၢ်လဲၤလိာ်နီၤ လၢအဝဲဒၣ်ထံရူၢ်ကီၢ်သဲးတခီပၤန့ၣ်ဟူးဂဲၤ. သနာ်က့လၢတၢ်လီၢ်ခံတခီပၤလၢတၢ်ကတဲာ်ကတီၤဝဲဒၣ်သုးမုၢ်သံၣ်ဘိသ့ၣ်တဖၣ်လၢကခးတခါန့ၣ်မ့ၢ် အလီၤစၢ်အတလီၤစၢ်ဘၣ်. ဒီးခဲခဲအံၤလီၤဆီဒၣ်တၢ်လၢ Jordan န့ၣ် တဲဝဲဒၣ်လၢ Jordan ဟီန့ၣ် တဲဝဲဒၣ်လၢတဒုးသူဝဲဒၣ်ပှၤနီတပၤနီတဂၤလၢ မ့ၢ်ခးလိာ်သးန့ၣ် ကသူဝဲဒၣ်အမူကပိာ်ဘၣ်. ဘၣ်ဆၣ်သနာ်က့န့ၣ် တၢ်ကစီၣ်ပာ်ဖျါဝဲဒၣ်လၢ Jordan န့ၣ် အမဲရကၤလဲၤဆီလီၤအါထီၣ်ဝဲဒၣ်အသုး ခီပညီအလဲၤပာ်လီၤဝဲဒၣ်အသုးမုၢ်သံၣ်ဘိဖဲန့ၣ် ဒီးဆီလီၤဝဲဒၣ်အ defense သ့ၣ်တဖၣ်န့ၣ်အါမး လၢတၢ်ကတဲာ်ကတီၤသးလၢမ့ၢ်ဘၣ်ခးဝဲဒၣ် Iran တဘျီညါအံၤမ့ၢ်နီၤ. ဒီးဖဲအံၤယကဒုးနဲၣ်သုတၢ်ဂီၤတဘ့ၣ် ပကဒုးသ့ၣ်နီၣ်လိာ်သးလၢဟီၣ်ခိၣ်ဂီၤတစဲးဖိကဒီးနီၤ. အဝဲအံၤ Iran န့ၣ်အိၣ်ဖဲမ့ၢ်ယါ ပမ့ၢ်ကွၢ်ကဲဒီး ပမ့ၢ်ကွၢ်လီၤကဲဒီးအရှဲဘၣ်ပှၤမ့ၢ်နီၤ. ပမ့ၢ်တဲယဲန့ၣ် ပတယာ်တဘၣ် မ့ၢ်ဘျီတခီၣ်န့ၣ် ပတယာ်ဘၣ်န့ၣ် ပသးပ့ၤနီၣ်သးအိၣ်လိၤဖဲလဲၣ် ပတယာ်တဘၣ်မ့ၢ်နီၤ. ဒီးခဲခဲန့ၣ် Iran န့ၣ်အိၣ်ဖဲမ့ၢ်ယါ အဝဲအံၤန့ၣ် အဝဲ Jordan အိၣ်ဖဲမ့ၢ်နီၤ. အဃိန့ၣ်န့ၣ် အမဲရကၤတသူဝဲတၢ်လီၢ်လၢ Syria ဘၣ် ဘၣ်သ့ၣ်နာ်က့အိၣ်ကတီၤသး နာ်က့တၢ်ကစီၣ်ဒ်န့ၣ် အဝဲတဲဝဲဂ့ၢ်အါလၢ Jordan မ့ၢ်နီၤ. အဃိန့ၣ် Jordan န့ၣ် အဝဲမ့ၢ်ဆီလီၤဝဲဒၣ်အသုးဖဲဒီး မ့ၢ်ဘၣ်ခးဝဲဒၣ်လၢ Iran န့ၣ် အတၢ်ဘူးနီၤ မ့ၢ်ခးလၢ Syria စ့ၢ်ကီးဘူး မ့ၢ်ခးလၢ Iran ဘူးခဲလၢာ်လီၤ. ဒီးဒ်လဲၣ်ဒ်လဲၣ်ဒ်န့ၣ် အဝဲဒၣ်လၢ Jordan န့ၣ် အမဲရကၤန့ၣ် မၤသးကၠီၤစုတစဲးဖိ လၢအဝဲ Iran မ့ၢ် attack အီၤမ့ၢ်နီၤ. အဝဲတမၤဝဲဘူးတလၢဘၣ် ဘၣ်မနုၤတုၤလၢအဝဲမ့ၢ်ခးအီၤလံဒီး Iran န့ၣ်ကခးအီၤန့ၣ် သ့ၣ်ညါဝဲ. အဃိန့ၣ်ဒီး အဝဲမၤဝဲလၢအယံၤထီၣ်တစဲးဖိ အအံၤကျဲတဘိလၢအဝဲဒၣ်အမဲရကၤအိၣ်ကတီၤသး ဒီးလၢအသရၣ်ဖးဒိၣ် အသရၣ်ဖးဒိၣ်လၢအံၣ်စရ့လးန့ၣ် အိၣ်လၢလၢတၢ်ကဆူးဖိပံတနံၣ်ဖိအံၤန့ၣ် နာ်က့န့ၣ် အိၣ်ကတီၤစ့ၢ်ကီးအသးနီၤနီၤ မ့ၢ်အသရၣ်အပျဲၢ်ဒ်သ့ၣ်ညါဘၣ်နီၤ. ဒီးဖဲန့ၣ်ဟီဒု ကဲပမ့ၢ်က့ၤကွၢ်က့ၤလၢပတဲဝဲဒၣ် ခဲခဲအံၤန့ၣ် ခဲခဲအံၤန့ၣ် အဝဲ ပီၣ်လဲၣ် Arabia အိၣ်ဖဲနီၤ Gulf of Aden အိၣ်ဝဲဒၣ်ဖဲအံၤ Yemen အိၣ်ဖဲမ့ၢ်ဧါ. အဝဲအံၤလၢ Iran ပှၤအိၣ်ဒီးဖဲတဒူၣ်ဒီးနီၤ. အဃိန့ၣ် ခဲခဲလၢပတဲဝဲဒၣ် USS Abraham Lincoln ဒီးအဝဲသုးသ့ၣ်တဖၣ်န့ၣ်န့ၣ် ကဘီထံသုးတဖၣ်န့ၣ် အဝဲအိၣ်ဝဲဒၣ်ဖဲတၢ်တဖၣ်အံၤမး အတအိၣ်လၢၤဘၣ်နီၤ အတအိၣ်လၢၤဘၣ် အအိၣ်လၢ ဒီးလၢနာ်က့ဘူးလီၤ နမ့ၢ်ကွၢ်န့ၣ် မ့ၢ်ဆဲးဝဲဒၣ်န့ၣ် ဘူးစ့ၢ်ကီးနီၤ. အိၣ်လၢ Jordan မ့ၢ်သးခးန့ၣ်ဘူးလီၤ အိၣ်လၢဘူးနာ်က့ အဘူးနာ်က့ တမ့ၢ်အဘူးဘူးဖိဘၣ် ပကွၢ်က့အဖျါဘူး ဘၣ်ဆၣ်နာ်က့ အကံလိလၢ 2000 ညါ တမူတကိးသ့ၣ်နီၤ အကံလိလၢ 2000 ညါ နကွၢ်က့ဂၤဘူးဘူးလီၤ ဘၣ်ဆၣ်အဝဲသ့ၣ်မ့ၢ်ခးဝဲတၢ်လၢကဘီယူၤသ့ၣ် မ့ၢ်ဘၣ်ယူၤန့ၣ် အကံလၢ 2000 2000 ဘျဲၣ်ညါ. အဃိန့ၣ်လၢပီၣ်လဲၣ် Arabia န့ၣ် USS ကဘီယူၤသ့ၣ်အိၣ်ပာ်ဝဲဒၣ်ဖဲဖဲအံၤ ဒီးလၢအသုးလၢအိၣ်ကတီၤသးလံ ဒီးလၢအသုးအိၣ်ခဲလၢာ်လီၤ အံၤလၢ Qatar သုးအိၣ်နီၤ United Emirates သုးအိၣ်ခဲလၢာ်လီၤ အဝဲဒၣ်အမဲရကၤသုး အဃိန့ၣ်နကွၢ်လီၤဖဲဖဲအမဲာ်ဖဲဖဲအံၤန့ၣ်န့ၣ် အံၤလီၤဖဲလီၤ. ဒီးပကတဲဝဲဒၣ်ဖဲအံၤနီၤ အဝဲဒၣ်ထီထီဘိပတဲဝဲဒၣ်လၢတၢ်ကဆူး ပီၣ်လဲၣ်ကဆူးတၢ်တလိၣ်အံၤနီၤ အဃိန့ၣ်လၢကဘီသ့ၣ်မတၤသ့ၣ်လံလိၤ ဒီးခဲခဲန့ၣ် ဖဲကစၢၢ်နီၤ ကစၢၢ်ကလိအိၣ်ဝဲဒၣ်ဖဲတၢ်တဖၣ်အံၤနီၤ မ့ၢ်သုကွၢ်ဖျါယၤလၢယမၤဝဲဒၣ်ပှၤကညီသးဘ့ၣ်နီၤ ဖဲတၢ်တဖၣ်အံၤန့ၣ် အကွၢ်လီၤမဲာ်ဒီး Saudi အကွၢ်လီၤမဲာ်ဒီး Qatar အကွၢ်လီၤမဲာ်ဒီး UAE ဖဲတၢ်တဖၣ်အံၤန့ၣ် အမဲရကၤလၢ sorry Iran အကစၢၢ်ဖီလာ်န့ၣ် ဒ်သိးပတဲမဟါကအပာ်ဖှိၣ်ဝဲဒၣ် အမျိာ်သ့ၣ်တဖၣ်န့ၣ် ဒီဒူၣ်ဒီထၢနီၤ အမျိာ်သ့ၣ်တဖၣ်န့ၣ် အိၣ်ဝဲဒၣ်ကစၢၢ်တၢ်တလိၣ်လီၤ တမ့ၢ်အယံၤဘၣ် ဒ်သိးပတဲန့ၣ် အမျိာ်ဒီးန့ၣ် မ့ၢ်ခးတၢ်န့ၣ် အကဟဲထီၣ်ဝဲဒၣ်လၢပီၣ်လဲၣ် အိၣ်ဝဲဒၣ်လၢကစၢၢ် အိၣ်ဝဲဒၣ်လၢကစၢၢ်ဖီလာ်လီၤ မ့ၢ်ဟးထီၣ်န့ၣ် ကဟးထီၣ်ဝဲဒၣ်လၢပီၣ်လဲၣ်ဖီလာ်မ့ၢ်နီၤ. အဃိန့ၣ် ပာ်ဃာ်ဝဲဒၣ်ဖဲကစၢၢ်ကလိဖဲတၢ်တပာ်အံၤလီၤ လၢတၢ်ကစီၣ်တဲဝဲဒၣ်မ့ၢ် တမ့ၢ် Egypt တသ့ဘၣ်. အဃိန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် လၢအဝဲဒၣ်အမဲရကၤန့ၣ် နၢ်ဟူဝဲဒၣ်လၢ Russia တဲဝဲဒၣ်လၢ သးလဲၤလီၤ သးလဲၤစံးဘၣ်ဝဲဒၣ် Iran တၢ်စုတၢ်ဝဲၤမျိာ်လၢတ့နီၤပာ်ဝဲဒၣ်ဟီၣ်ကဝီၤဖဲအံၤ ဒီးခံဖျၢၣ်သၢဖျၢၣ်အိၣ်န့ၣ် မ့ၢ်ခးဝဲဒၣ် Abraham Lincoln ဖဲဖဲန့ၣ် လီၤစူၣ်ဝဲဒၣ်သ့န့ၣ်လီၤ. အဃိဒီး လၢ drone ဟဲယူၤမ့ၢ်ဂ့ၤ လၢနၢ်ဟူဝဲဒၣ်တၢ်ကစီၣ်လၢအံၤလၢဘၣ်မ့ၢ်ဂ့ၤန့ၣ်ဒီး လၢတၢ်ပလီၢ်ပဒီသးအဂီၢ်န့ၣ် နီၢ်ကီၢ်န့ၣ် ဖဲမဟါကၢၤန့ၣ် Abraham Lincoln န့ၣ် အဟဲဘူးဝဲဒၣ်လၢညါ အဟဲအိၣ်ဖဲတၢ်တီၢ်ယဲအံၤ အအိၣ်ဝဲဒၣ်ဖဲအိၣ်မ့ၢ်ဟီၣ်ကဝီၤတၢ်တီၢ်မး ဘၣ်ဆၣ်န့ၣ်လၢခံန့ၣ် အဝဲသုးဟးထီၣ်သးဒီးဟဲက့ၤအိၣ်ဝဲဒၣ်လၢလၢအံၤ ဒ်သိးပတဲန့ၣ် ဟဲက့ၤဃီၤကၠီၤကယံၤထီၣ်ဝဲဒၣ်လၢအစဲးဖိ ဒီးဒ်သိးပတဲန့ၣ် သုးမ့ၢ်ယံၤထီၣ်ယံၤထီၣ်ဒီးအတၢ်ယံၤထီၣ် ဒီးမ့ၢ်ဟဲက့ၤဃီၤလၢပာ်ဒီးမ့ၢ်သးဝဲန့ၣ်လၢပီၣ်လဲၣ်ဂီၤဒီး အဝဲယံမ့ၢ်အိၣ်ဖဲနီၤ တအိၣ်ဒီးလၢ Houthi တဖုဒီး အဃိန့ၣ်လၢအဝဲတၢ်အိၣ်သးမုၢ်မဆါနံၤညါအံၤ ခဲခဲအံၤ ကဲလၢအဝဲ သးပတဲန့ၣ်မး ခဲခဲန့ၣ် Arab Abashi လၢအမ့ၢ်ဝဲဒၣ် Arab Abashi လၢကဲဝဲဒၣ် Iran အ foreign ခိၣ်န့ၣ် တဲဝဲဒၣ်ကဲမ့ၢ်နီၤ ခီမ့ၢ်လၢအမဲရကၤမ့ၢ်ခးပှၤဒုး ခီပညီတဂၤတထံၣ်လီၤမ့ၢ်နီၤ အမဲရကၤမ့ၢ်ခးသၢဖျၢၣ်ဝဲန့ၣ် ပကခးသၢဖျၢၣ်ကဲလီၤ ဒီးတဲဝဲဒၣ်ကဲအံၤ ခီပညီ ဝဲဒၣ်ဒုး ပခးအမဲရကၤကီၢ်ဒုးတတုၤဘၣ် န့ၣ်ခါန့ၣ် အသ့ၣ်ညါဝဲ ပမ့ၢ်ဘၣ်ခးအမဲရကၤကီၢ်ဒုးပခးတတုၤဘၣ် သနာ်က့ ပမ့ၢ်ဘၣ်ခးဝဲဒၣ်အမဲရကၤသုးတၢ်လီၢ်တၢ်ကျဲလၢအအိၣ်လၢ Middle East ဒုးတုၤကီးလိၣ်ဒဲးလီၤ. ဒီးတုၤဝဲန့ၣ် မ့ၢ်က့ၤကွၢ်ထံကီၢ်လၢ Middle East ထံကီၢ်သ့ၣ်တဖၣ်လၢ အဝဲအမဲရကၤလဲၤဆီလီၤပာ်သုး Iran မ့ၢ်သးခးဝဲဒၣ်အတုၤ မ့ၢ်ဒၣ် မ့ၢ်သူဝဲဒၣ်အ drone မ့ၢ်ဂ့ၤ အမျိာ်မ့ၢ်ခးဝဲဒၣ်တုၤ ဒီးခးဝဲဒၣ်နၢၤတနၢၤတကဲလီၢ်ခံပတီၢ် သနာ်က့ဒီးဒ်သိးလၢ အဝဲသ့ၣ်ကဲတၢ်ကတိၤ sorry အဝဲသ့ၣ်ခဲအံၤန့ၣ်က့ အတၢ်ကတိၤဆူၣ်ယံၤမး တဲဝဲဒၣ်လၢအမဲရကၤမ့ၢ်ခးတဖျၢၣ် ပကခးတဖျၢၣ်အံၤလီၤ. မ့ၢ်ခးတထံၣ်ပကခးတထံၣ်လီၤ. ဒီးဒုးပလီၢ်စ့ၢ်ကီးဝဲဒၣ်ထံကီၢ်လၢ ခီပညီပတဲ Arab ထံကီၢ်မ့ၢ်ဂ့ၤ ထံကီၢ်လၢအိၣ်ဘူးဝးတရံးအီၤမ့ၢ်ဂ့ၤလၢ အမဲရကၤသုးအိၣ်ဆီလီၤပာ်သးဖဲ Middle East တရၢန့ၣ် တုၤလၢပမ့ၢ်ခးလံဘျီန့ၣ် တမ့ၢ်ပအိးထီၣ်တၢ်ဒုးဒီးနသုဘၣ်. စံးဒၣ်န့ၣ် အမ့ၢ်ခးဝဲဒၣ်လၢ Syria အမ့ၢ်ခးဝဲဒၣ်လၢ Iraq အမ့ၢ်ခးဝဲဒၣ်လၢ Qatar လၢအဝဲဒၣ် Saudi သ့ၣ်တဖၣ်န့ၣ်မ့ၢ်နီၤ တုၤလၢပမ့ၢ်ခးလံဒီး တမ့ၢ်လၢပအိၣ်ပအိးထီၣ်တၢ်ဒုးဒီးနသုတမ့ၢ်ဘၣ်. မ့ၢ်ဒၣ်ပခးဝဲဒၣ်အမဲရကၤသုးန့ၣ်လီၤ. ခီဖျိသးလၢ အဝဲခဲခဲအံၤတၢ်အ့ၣ်လိာ်တၢ်ဖံးဆၢန့ၣ် ကဲဝဲဒၣ်လၢအီၤဒီး အမဲရကၤလိၤလိၤလီၤမ့ၢ်နီၤ. သနာ်က့န့ၣ် Iran တဲပလီၢ်ဃာ်ဝဲဒၣ်လၢ နမ့ၢ်ခးတထံၣ် ယကခးတထံၣ် တၢ်လီၢ်လၢနသုးအိၣ်တၢ်လီၢ်လၢ Middle East န့ၣ် ယခးတုၤကီးလိၣ်ဒဲးလီၤ. အဃိန့ၣ် နမ့ၢ်ခးသၢထံၣ် ယခးသၢထံၣ်စ့ၢ်ကီးန့ၣ်လီၤ. အဝဲဖျါသးလၢအတဆှီဘၣ်. ခဲခဲအံၤန့ၣ် လီၤဂာ်ဒ်သိးလၢတၢ်ကစီၣ်တဲဝဲဒၣ်န့ၣ် miscalculate မ့ၢ်နီၤ. မ့မ့ၢ်လၢအမဲရကၤန့ၣ် လဲၤဝဲဒၣ်တဘျီညါအံၤန့ၣ် ဒ်သိးလၢ သုးဒီးပၣ်ယဲ လၢပှၤလၢအကျဲၤတၢ်တရၢလၢထံရူၢ်ကီၢ်သဲးဒီးဂုာ်ကျဲးစၢးကတိၤတၢ်ယဲနီၤ. ဖဲန့ၣ် Arab ထံကီၢ်တရၢဘၣ်ကိၢ်ဘၣ်ဂီၤတၢ်လၢ တၢ်ဒုးတၢ်ယၤမ့ၢ်ကဲနီၤ ကဲထီၣ်တၢ်ဒုးဖးဒိၣ်မ့ၢ်ဧါ အဃိဒ်သိးပတဲတဘျီညါန့ၣ် အဃိန့ၣ်လၢန့ၣ်တရၢန့ၣ် အဲၣ်ဒိးလၢတၢ်ဒုးကဲထီၣ်ယဲန့ၣ် break နီၤ န break စၢၤ နတဲစၢၤ ယတဲစၢၤ အဖီခိၣ်န့ၣ်ဒီး မ့မ့ၢ်လၢအမဲရကၤဟီဒ်န့ၣ် လဲၤလံဘျီန့ၣ် အဝဲ peace through threat မ့ၢ်နီၤ peace through the threat န့ၣ် လဲၤလၢတၢ်မုာ်တၢ်ခုၣ် ဘၣ်ဆၣ်န့ၣ်အလီၢ်ခံန့ၣ် တၢ်ဂံၢ်တၢ်ဘါကဘၣ်ပၣ်ဃုာ်စ့ၢ်ကီးဝဲဒၣ်န့ၣ်လီၤ. တမ့ၢ်ထဲလဲၤထဲ peace တခါဘၣ်ဒီးအလီၢ်ခံန့ၣ် တကအိၣ်ကတဲာ်ကတီၤသးလၢတၢ်ဂံၢ်ဆူၣ်ဘါဆူၣ်နီတမံၤဘၣ်တမ့ၢ်ဘၣ်မ့ၢ်နီၤ. လဲၤဃုာ်စ့ၢ်ကီးဒီးသုးမုၢ်သံၣ်ဘိန့ၣ် peace တဘျီညါမ့ၢ်ကဲထီၣ်န့ၣ် ကကဲထီၣ်ဃုာ်ဝဲဒၣ်ဒီးတၢ်ဂံၢ်တၢ်ဘါ အလၢအပှဲၤမ့ၢ်နီၤ ပှဲၤတုၤဝဲဒၣ်လၢတဘျီညါန့ၣ်လီၤ. အဃိန့ၣ်ဒီး တဂၤဂၤလၢခဲခဲန့ၣ် အဝဲမ့ၢ်ခးလိာ်သးန့ၣ် ခးလိာ်သးလၢတၢ်ဖျဲးလီၤတံၢ်လီၤဆဲးဖီခိၣ်န့ၣ်သ့ ဒီးအဝဲမ့ၢ်ခးလိာ်သးလၢ accident ပမ့ၢ်တဲလၢ accident န့ၣ် ခီဖျိသးလၢခဲခဲန့ၣ် တဂၤတဂၤန့ၣ် miscalculate မ့ၢ်နီၤ တဂၤတဂၤန့ၣ် ဒွးဝဲဒၣ်ခးကဲလိာ်သးန့ၣ် မ့ၢ်ကမၣ်ဖုးဒီးမ့ၢ်ကဲထီၣ် accident ဒီးခးလီၤဒီး ကကဲထီၣ်တၢ်ဒုးဖးဒိၣ်ဒီးသ့. ပမ့ၢ်တဲလၢ miscalculate စံးတၢ်န့ၣ် Iran ဒီးဆိကမိၣ်ဝဲဒၣ်လၢ ယမ့ၢ်တဲကဲန့ၣ် မ့ၢ်အမဲရကၤကဆှီ ယမ့ၢ်ပာ်ဖျါထီၣ် ယဘၣ်သ့ၣ်လၢအမဲရကၤန့ၣ် အတၢ်ဃ့သ့ၣ်တဖၣ်န့ၣ် မ့ၢ်ကမၤကယၤလီၤဝဲတစဲးဖိဧါနီၤ အဝဲဆိကမိၣ်ဝဲဒီးဝဲကဲန့ၣ် အဝဲဒ်သိးလၢဆိကမိၣ်ဝဲဒၣ်သိးအမဲရကၤမ့ၢ်တလီၤကယၤ အမဲရကၤမ့ၢ်ယါကဒီးမ့ၢ်နီၤ အမဲရကၤမ့ၢ်သူဒီးလၢတၢ်စုဆူၣ်ခီၣ်တကး မ့ၢ်သူဒီးတၢ်ဒုးသုးမုၢ်သံၣ်ဘိမ့ၢ်နီၤ အဝဲန့ၣ်လၢတဂၤဂၤလၢခးကဲထီၣ်သးကမၣ်လီၤ. ဒီးဒ်န့ၣ်အသိးလၢအမဲရကၤန့ၣ် မ့ၢ်ဆိကမိၣ်အ့ဟ့ Iran တရၢဒီး ကွၢ်နကီၢ်ပူၤခဲခဲန့ၣ် ထံဖိကီၢ်ဖိဒီး စးဒးပျးပျးန့ၣ် တစံးဝဲအံၤဒိၣ် sanction ဒီးပှၤ sanction ယဲ လၢတၢ်ဂ့ၢ်အါပှၤ ယမ့ၢ်မၤဆူၣ်ထီၣ်ဒီးတစဲးဖိဒီး ဒ်ဘၣ်သ့ၣ် Iran န့ၣ် ကပျံၤတၢ်ကနီၤကလဲၤမၠီလီၤ. လၢကဆိကမိၣ်ဝဲကဲန့ၣ် ဖီခိၣ်ဒီး ဒ်သိးပတဲန့ၣ် မ့ၢ်ကကဲထီၣ်တၢ် miscalculate မ့ၢ်ကဲထီၣ်တၢ်ခး accident ဒီးသ့စ့ၢ်ကီးန့ၣ်လီၤ. ခီဖျိသးလၢတဂၤဂၤလၢအဝဲ ပကတဲလဲၣ် နာ်န့ၢ်လီၤအသး နာ်န့ၢ်လီၤသးအါန့ၢ်ဒံးဝဲဒၣ်တၢ်လၢအဆိကမိၣ်ဆိပာ်ဝဲ လၢဂၤန့ၣ်ကဆိကမိၣ်ဝဲဒၣ်လၢ ယမ့ၢ်မၤကဲကဲဒီးလၢ မ့ၢ်ကဆီတလဲယၤအဃိန့ၣ် တဂၤတဂၤလၢခးကဲလီၤသး မ့ၢ်ကမၣ်ဒွးလီၤသးအဝဲ အမံၤအီၤလၢခနၤ မ့ၢ်ကမၣ်ဒ်န့ၣ် အဝဲကဲထီၣ်သ့အီၤလၢ accident ခးလီၤသးဒီးသ့စ့ၢ်ကီးဝဲဒၣ်န့ၣ်လီၤ. တနၤယဲဒ်သိးပတဲန့ၣ် မတၤမးတဆၢမုၢ်လၢ်လၢတၢ်ဒုးကကဲထီၣ်ဘၣ် သမူသကိးသ့ၣ်နီၤ အဝဲခဲခဲအံၤဒုးဒီး ကဲထီၣ်ကဲထီၣ်လၢတၢ်ဖံးဆၢဖိန့ၣ်ဖျါသးလၢ တၢ်တဲသကိးတၢတပတီၢ်နာ်က့န့ၣ် အတဝံၤဝဲကဲထီၣ်လိၣ်ထီၣ်မူနီၣ်ဘၣ်အဖီခိၣ်န့ၣ်ဒီး တၢ်အိၣ်ကတဲာ်ကတီၤသးလၢလီၢ်ခံနာ်က့န့ၣ် အဝဲပကတဲလဲၣ် တခုၣ်လီၤကဘၣ်လီၤဘၣ်နီၤ အ degree န့ၣ် အိၣ်ပာ်ဝဲဒၣ် တဂၤဂၤလၢဂီၤကၢ်ထီၣ်အသးန့ၣ်လီၤ. အဝဲန့ၣ်တခါ ဒီးဘၣ်မနုၤဃိလၢ Iran န့ၣ် Iran န့ၣ် ခဲခဲအံၤလၢမဟါကအဝဲသ့ၣ်တဲသကိးတၢ် တၢတသီဝံၤအလီၢ်ခံန့ၣ် အဝဲတသီမးတအိၣ်ဘၣ်နီၤ အဝဲတဲတၢ်ဝံၤန့ၣ် လၢစှၤနၣ်ရံၣ်ဝံၤလီၢ်ခံန့ၣ်လီၤန့ၣ် Marco Rubio လၢအကဲဝဲဒၣ် အမဲရကၤ foreign ခိၣ်ဂၤန့ၣ်နီၤ တဲဝဲဒၣ်လၢ ပာ်ဖျါထီၣ်ဝဲဒၣ် ဟံၣ်ဝါနီၤ အမဲရကၤ sanction အါထီၣ်ကဒီးဝဲဒၣ် Iran ဒီးပတဲန့ၣ်နီၤ တဲဒီးတဝံၤဒံးဘၣ် တကဲထီၣ်ဒံးဘၣ်နာ်က့န့ၣ် မၤအါထီၣ်ဝဲဒၣ် sanction လၢ Iran အဖီခိၣ် သ့မ့ၢ်ဘၣ်စံးဒၣ်န့ၣ် blacklist ဝဲဒၣ်ကဘီလၢအတီသိနီၤ ဒ်သိးလၢပတဲဝဲဒၣ် ghost ship သ့ၣ်တဖၣ်မ့ၢ်နီၤ ကဘီတၢ်မုၢ်ဃၢ်လၢတီအီၣ်ဟုၣ်သိသ့ၣ်တဖၣ်န့ၣ်န့ၣ် သ့ၣ်ညါဝဲဒၣ်ဒီးအဝဲဒၣ် sanction အါထီၣ်ဝဲဒၣ် ဒီးဖဲန့ၣ် ကိးမုၢ်နံၤတဘျုးဖျၢၣ်ဘၣ် ခိၣ်ဝဲနၢ်တဘျုးဂၤညါ လၢအဝဲတီအီၣ်ဟုၣ်ဝဲဒၣ်သိသ့ၣ်တဖၣ်န့ၣ် အကဘီဒီးအကစၢ်မ့ၢ်ဂ့ၤမ့ၢ်နီၤ ဖဲန့ၣ်တခါ ဒီးလၢ Iran ဟီဒ်န့ၣ် တၢ်ဆီၣ်သနံးအီၤလၢ sanction ဝးဝးဒ်သိးပတဲအသိး သနာ်က့န့ၣ် ခဲခဲန့ၣ် တရူးအီၤဒ်န့ၣ် အအိၣ်ဝဲဒၣ်လၢအလီၢ်ခံမ့ၢ်နီၤ အိၣ်ဝဲဒၣ်လၢ Iran အလီၢ်ခံ မ့ၢ်ဘၣ်ဃးလၢတၢ် sanction တခီပၤန့ၣ် ဟဲဒ်လဲၣ်ဒ်လဲၣ်နာ်က့န့ၣ် Iran န့ၣ် အလဲၤဝဲဒၣ်သ့ဒ့ခံခံဒီဃီဃီ ခီဖျိသးလၢ အဝဲတရူးအီၤဒ်န့ၣ် အိၣ်ခိး support ဒံးအီၤလၢ စံးဝါယ့တၢ်လီၤဃံၤမတၤမ့ၢ်အိၣ်ဒီး တရူးမၤပှဲၤန့ၣ်လၢအံၤလဲၤဘၣ်မ့ၢ်နီၤ အိၣ်ဝဲဒၣ် ဒ်သိးအဝဲဒၣ် Russia နာ်က့န့ၣ်ဒီး ဖဲလၢအံၤလဲၤဘၣ်မ့ၢ်လိၣ် helicopter မ့ၢ်လိၣ်ကဘီယူၤဖိတဘ့ၣ်ခံဘ့ၣ်သၢဘ့ၣ်ဖိတဆံဖိန့ၣ် အဝဲဒၣ် Russia ဟ့ၣ်လီၤအီၤသ့စ့ၢ်ကီးမ့ၢ်နီၤ အအံၤတခီဒ်ဒီးလၢတၢ်ဒီသဒၢမုၢ်တၢ်ဖံးတၢ်မၤဒၣ်ဝဲတၢ်ဟူးတၢ်ဂဲၤ ဒီးဖဲဖဲအံၤန့ၣ် ကဲ ဖဲဖဲအံၤန့ၣ်လၢပကတဲဝဲဒၣ် Netanyahu န့ၣ် ပတန့ၢ်တဲန့ၢ်လိာ်သးအဂ့ၢ်ဘၣ်ဖးယံာ်လံတၢ် ယတဟဲတဲဝဲဒၣ် Gaza တၢ်ဂ့ၢ်အါဘၣ်ဘျီဒီး တန့ၢ်ကိးဘၣ်မံၤဘၣ်ဖးယံာ် ယံာ်လၢကိးဂဲၤမံၤတဘၣ်လၢၤဘၣ်စ့ၢ် တနံၤညါအံၤဟီဒ်န့ၣ် ပတဲသးဖဲ February 7 သီန့ၣ် တၢ်ကစီၣ်လၢ Reuters မ့ၢ်ဂ့ၤ BBC မ့ၢ်ဂ့ၤ နလဲၤကွၢ်ဖဲလၢ AP တၢ်ကစီၣ်မ့ၢ်ဂ့ၤန့ၣ် တဲဝဲဒၣ်ကအံၤ Netanyahu န့ၣ် တဲဝဲဒၣ်လၢကထံၣ်လိာ်သးဒီးအဝဲ President Donald Trump န့ၣ် လၢမုၢ်သၢနံၤဟဲကီးမ့ၢ်နီၤ လၢ Washington တၢ်လီၢ်ဖဲဖဲန့ၣ် ဒီးက negotiate ဝဲဒၣ်ဘၣ်ဃးလၢ Iran တၢ်ဂ့ၢ် တဲဝဲဒၣ်အပိၢ်စါကဲန့ၣ် ဒီးဒ်သိးပတဲန့ၣ် အတၢ်ဂ့ၢ်အိၣ်ဒံးဝဲဒၣ်တခါဘၣ်ဃးလၢ West Bank ဒံး ခဲခဲန့ၣ် အဝဲ အိၣ်ဒီး Netanyahu န့ၣ်နီၤ ကလဲၤကဒီးလၢ Washington ဒီးကလဲၤတဲသကိးဒၣ်ဒီး Donald Trump န့ၣ် ဒီးဒ်သိးပတဲန့ၣ် ဘၣ်ဃးလၢ Iran အတၢ်ဂ့ၢ်လၢတၢ်တဲသကိးဝဲဒၣ်ဖဲတၢတသီလၢ Friday ဖဲ Oman ဝံၤမ့ၢ်ဧါ ဒီးဖျါသးလၢတကဲထီၣ်ဘၣ်မ့ၢ်ဧါ တကဲထီၣ်ဒံးဘၣ် ကဘၣ်ထံၣ်ဒံးတဝီဒံး တဲဝဲဒၣ် မ့ၢ်တဝီအခံဝီသၢဝီသ့ၣ်ညါဘၣ်နီၤ လၢအပူၤကွံာ်ထံၣ်တဘျုးဝီညါတကဲထီၣ်ဘၣ် ဒီး Netanyahu အီၤဒ်န့ၣ် ဒ်လဲၣ်ဒ်လဲၣ်န့ၣ် အဝဲန့ၣ် တဟ့ၣ်ဂံၢ်ဘါဝဲဒၣ်အမဲရကၤန့ၣ်လၢ ဘၣ်ဃးလၢထံရူၢ်ကီၢ်သဲးအါဘၣ် အဝဲတဟ့ၣ်ဂံၢ်ဘါဝဲဒၣ်လၢအမဲရကၤန့ၣ် ကမၤတၢ်အၢၣ်လီၤဒီး Iran ဘၣ် အတ trust ဝဲဘၣ် အတနာ်ဝဲဘၣ်နီၤ အဝဲအမျးကယၤန့ၣ် အါဝဲဒၣ်ဒိၣ်မးလၢ အဲၣ်ဒိးဝဲဒၣ်လၢအမဲရကၤန့ၣ် ကဘၣ်ယါဝဲဒၣ် Iran လီၤ. ကဘၣ်ဘိးဧါ ကဘၣ် strike ကဘၣ် attack အသ့ၣ်ညါလၢကျဲတဘိဘိ ဒီးကဘၣ်မၤလၢအကၢ်လီၤ မၤလၢအဆီဒ်သိးလၢဆၢနီၢ်ခိၣ်န့ၣ် အတဟ့ၣ်ဂံၢ်ဘါဝဲအါအါဘၣ် ဒီးအတနာ်အီၣ်ဝဲဒၣ်ဘၣ်နီၤ. အဃိသတးန့ၣ် အဝဲအံၣ်စရ့လးန့ၣ် ဘၣ်သးအါဝဲဒၣ်လၢအမဲရကၤန့ၣ် ကဘၣ်ခးလီၤ. အဃိဒီးအဝဲကလဲၤတိၢ်ထီၣ်န့ၢ်ဝဲဒၣ် Donald Trump အခံလၢကလဲၤတဲတၢ်မနုၤလဲၣ်န့ၣ် ဘၣ်မနုၤဃိလဲၣ် န ready လံဧါ နမ့ၢ် ready န့ၣ် နယါ ယဲနာ်က့န့ၣ် ယအိၣ်က ready ဃာ်ယသးပှဲၤမနုၤယါလဲၣ် တၢ်လီၢ်ဖဲလဲၣ်နီၤ အဝဲဒၣ် angle ဖဲလဲၣ်တဆီလဲၣ်န့ၣ် အဝဲ ကတဲသကိးလိာ်သးမ့ၢ်နီၤ Netanyahu န့ၣ် အဝဲဘၣ်သူၣ်ဘၣ်သးဝဲဒၣ်လၢ တၢ်ဒိၣ်ကတၢၢ်န့ၣ် တၢ်ဒိၣ်ကတၢၢ်န့ၣ် လီၤကီဝဲဒၣ်လၢ Iran အခိၣ် supreme leader လၢပကဲဒၣ် Ayatollah န့ၣ် အကဘၣ် Hamas မ့ၢ်နီၤ အကဘၣ် Hamas စံးတၢ်န့ၣ် မ့ၢ်အကသံဧါ မ့ၢ်ဝဲန့ၣ် ထုးလီၤကွံာ်အီၤလၢ တဘၣ်ကဲဝဲဒၣ် တဘၣ်ပၢဝဲဒၣ် Iran လၢၤဘၣ်တခါခါမ့ၢ်နီၤ အအဲၣ်ဒိးစ့ၢ်ကီးဝဲဒၣ်လၢ regime န့ၣ် ကဘၣ် change လီၤ. နမ့ၢ်မၤဝဲဒၣ်ထဲလီၤ nuclear တၢ်ဂ့ၢ် ဘၣ်မနုၤဃိလဲၣ် ခဲခဲ စီၤနီၢ်ခိၣ်န့ၣ် အိၣ်ဝဲဒၣ် nuclear တၢ်ဂ့ၢ်မ့ၢ်ဧါ အတပာ်ဝဲဒၣ်လၢတၢ်ဆီတလဲဝဲဒၣ် regime ဘၣ်မ့ၢ်နီၤ တၢ်ဆီတလဲဝဲဒၣ် Iran ပဒိၣ်ဘၣ်. အဃိဒီးနမ့ၢ်မၤလီၤကဲလီၤန့ၣ် အဝဲတဘၣ်ဝဲဒၣ်အံၣ်စရ့လးအတၢ်လိၣ်ဘၣ်ဘၣ်မ့ၢ်နီၤ တဘၣ်ဝဲဒၣ်အံၣ်စရ့လးအတၢ်လိၣ်ဘၣ် အံၣ်စရ့လးအတၢ်လိၣ်ဘၣ်န့ၣ်လၢ supreme leader န့ၣ် ကဘၣ်လီၤမၢ်ကွံာ် တဘၣ်အိၣ်လၢၤဘၣ် တဘၣ်ပၢဝဲဒၣ် Iran ဖဲန့ၣ်လၢၤဘၣ်န့ၣ် အဝဲန့ၣ် ဘၣ်မနုၤလၢတၢ်အၢကတၢၢ်လီၤ လၢတၢ်ရဲၣ်တၢ်ကျဲၤခဲလၢာ်လၢကမၤမနုၤကမၤတၢ်န့ၣ် အိၣ်ဝဲဒၣ်လၢ supreme leader န့ၣ် အခိၣ်နူာ်ပူၤ အခိၣ်နူာ်ဟဲဝဲဒၣ်ဖဲန့ၣ်ခဲလၢာ်လီၤမ့ၢ်နီၤ တၢ်ပၢတၢ်ပြးဖီလာ်လီၤအဃိန့ၣ် အံၣ်စရ့လးန့ၣ် အဝဲဒၣ်လိၣ်ဘၣ်ဝဲဒၣ်လၢတၢ်ကဆီတလဲဝဲဒၣ် regime ခါန့ၣ် တၢ်ကဆီတလဲဝဲဒၣ်အဝဲအခိၣ်ဒိၣ်ကတၢၢ်တဂၤန့ၣ်မးဒီး အန့ၣ်မးဒီးလၢလီၢ်ခံဒီး နမ့ၢ်ဘၣ်တဲဒၣ်သ့ၣ်မနုၤသ့ၣ်ကကိၢ်ညါမ့ၢ်နီၤ ဘၣ်မနုၤဃိလဲၣ် အဝဲဒၣ် Islamic Republic လၢအမ့ၢ်ဝဲဒၣ် supreme leader အခိၣ်ခဲဂၤန့ၣ် ခိၣ်ကိၤမးမ့ၢ်နီၤ ခိၣ်ကိၤသံလီၤ. အဃိသတးန့ၣ်ဒီး Netanyahu န့ၣ်ထံၣ်ဝဲဒၣ်ကဲန့ၣ် ဒီးကလဲၤတိၢ်ထီၣ်န့ၢ်ဝဲဒၣ် Donald Trump ခံလဲၣ် ဘၣ်မနုၤဃိလဲၣ် ပျဲၢ်တဂၤသရၣ်တဂၤ သရၣ်ပျဲၢ်တဂၤလီၤနီၤ မ့ၢ်အကၠီဖဲလဲၣ်ဂၤ အပုၢ်ဖဲလဲၣ်ဂၤတသ့ၣ်ညါဘၣ်. အါတက့ၢ်လၢ Netanyahu တၢ်မ့ၢ်လိၣ်ဘၣ်ကဲလဲၣ်န့ၣ် လဲၤတဲဝဲဒၣ် Donald Trump ယၢ်ဃီယၢ်ဃီန့ၣ် Donald Trump န့ၣ် ကနၣ်ဝဲတၢ်ကဲလီၤ လၢနဂၤဒၣ် ဒ်သိးဒ့ၣ်လံဒီး ဘၣ်သးဖုပၠးတနီၤလံဒီး အဝဲအံၤတခါ ဒီးပမ့ၢ်တဲကဲဟီဒ်ဒီး ပှၤတနီၤနီၤဟီဒုဒီးလၢအလဲၤတၢ်လၢနီၢ်သးသ့ၣ်တဖၣ်ဒီး ကထံၣ်ဝဲတမျိုးမ့ၢ်နီၤ လၢမနုၤအမၤတၢ် အဃိဒုဒီး ယတတဲဘၣ် သနာ်က့အီၤဒုဒီး အဝဲလၢ ဒ်သိးလၢပတဲဝဲဒၣ်တၢ်ဒုးတၢ်ယၤ ထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးတၢ်ပၢတၢ်ဆှၢခဲခဲအံၤလၢ Donald Trump မၤဝဲဟီဒုန့ၣ် က့ၤကွၢ်တကပၤန့ၣ် Donald Trump န့ၣ် အဝဲ တကပၤနီၤ တကပၤန့ၣ် ပတဲအီၤကသ့လၢခီဖျိသးလၢအဝဲ မ့ၢ်ကီၢ်အမဲရကၤန့ၣ် ပှၤထံရူၢ်ကီၢ်သဲး ပှၤကဲဒိၣ်ကဲထီ ပှၤကူၣ်ဘၣ်ကူၣ်သ့လၢသိၣ်လိတၢ်လၢ University Harvard န့ၣ် အါလၢပှၤ Jew လီၤ အါလၢပှၤ Jew ဖိလီၤ. ဒီးအနီၢ်ကစၢ်ဒၣ်ဝဲန့ၣ် အကဲစ့ၢ်ကီး အမးန့ၣ် ကဲစ့ၢ်ကီးဝဲဒၣ် Jew လီၤ. အဃိဒီးအဝဲ တၢ်ဖဲလဲၣ် တၢ်အဲၣ်ဝဲဒၣ်အံၣ်စရ့လး တၢ် ခီပညီ တၢ်ခဲဝဲဒၣ်အံၣ်စရ့လး ဒီးတၢ်ပာ်လုၢ်ပာ်ပှ့ၤဝဲဒၣ်အံၣ်စရ့လးန့ၣ် ကဟဲဝဲဒၣ်လၢကျဲလၢအလီၤဆီလိာ်သးတဘျုးဘိလၢ Donald Trump န့ၣ် မၤဝဲဒၣ်အမျးကယၤ အါန့ၢ်ဒံးဝဲဒၣ်လၢကီၢ်ခိၣ်လၢအဂၤ လီၤဆီဒၣ်တၢ်လၢ ခီပညီတၢ် support ဝဲဒၣ်အံၣ်စရ့လး တၢ်စုတၢ်ဝဲၤလဲၤလီၤဒီဒူၣ်န့ၣ်မူကီၢ်သ့ၣ် လဲၤလီၤဒီဒူၣ်နီၤ မုၢ်ဂၤမး တတဲဝဲဒၣ်ဘၣ်နီၤလီၤ ထဲတၢ်ခိတၢ် ပှၤတဲဒ်ပှၤတဲ နာ်က့န့ၣ် ပှၤတတဲအါထဲန့ၣ်ညါဘၣ်. တၢ်ခိတၢ်သွဲက့သ့ၣ်မတၤသ့ၣ် ဟ့ၣ်လီၤလဲၤလိၤဒီးအံၣ်စရ့လးနီၤ မနုၤမတၤ အမ့ၢ်လဲၤဟ့ၣ်လီၤ Ukraine မ့ၢ်နီၤ ပှၤပဒုၣ်ပဒ့ၣ်တၢ်ဖဲညါန့ၣ် ပှၤ complain တၢ်ဖဲညါဖဲညါန့ၣ် မနုၤမတၤ အံၣ်စရ့လးလီၤအသးလၢသဒီစါ မ့မ့ၢ်လၢ Netanyahu လဲၤဒီးဟဲက့ၤကၠီၣ်မနုၤန့ၢ်ဘၣ်တၢ်န့ၣ် Netanyahu တကဲသဒီစါဘၣ် Netanyahu ကဲပၠးလၢ Donald Trump အဝဲအသရၣ်ဒံး Donald Trump ပကတဲလဲၣ် အသရၣ်ဖးဒိၣ်ဒံးမ့ၢ်နီၤ အဝဲဒၣ်ပှၤတထံၣ်ဝဲဒၣ်လၢ ပှၤတထံၣ်ဝဲဒၣ်လၢအဝဲအံၣ်စရ့လးန့ၣ် အကီၢ်ခိၣ်န့ၣ် အလီၤအသးသဒီစါတမ့ၢ်ဘၣ်. မ့ၢ်ဘၣ်လၢ Ukraine မ့ၢ်ဃ့န့ၣ်ယါ သဒီစါ အဘီၣ်စၢ်လဲၤသးကဲ အလီၤဆီ တၢ်လၢအလီၤဆီတစဲးဖိဖဲန့ၣ်မ့ၢ်နီၤ မ့ၢ်ပာ်သူၣ်ပာ်သး ဒီးခဲခဲအံၤန့ၣ် မ့မ့ၢ်လၢ ဒီးပှၤကညီနီၤကတဲဝဲ ပှၤကညီဒီးကဆိကမိၣ်ဝဲဒၣ်လၢ နလဲၤထိၣ်သတြီၤတသ့ဘၣ်. အံၣ်စရ့လးဒီး Ukraine မ့ၢ်ထိၣ်သတြီၤတသ့ဘၣ်. ဘၣ်မနုၤဃိလဲၣ် တနီၤက့ၤဒွးက့ၤဝဲဒၣ်လၢလံာ်စီဆှံပှၤမနုၤအမၤတၢ် အမ့ၢ်ဒၣ်မ့ၢ်ဒၣ် ယတထီဒါဘၣ် တၢ်သ့ၣ်တဖၣ်န့ၣ် ယတထီဘၣ်. ခဲခဲယတဲန့ၣ် ယတဲလၢနီၢ်ခိ ယတဲဝဲဒၣ်လၢဘၣ်လၢထံရူၢ်ကီၢ်သဲး ဒီးလၢတၢ်ဒုးတၢ်ယၤအဖိမုၣ်ကလၢနကွၢ်တၢ်ဟူးတၢ်ဂဲၤမ့ၢ်နီၤ. အဃိဒၣ်န့ၣ်ဒီး အဝဲအမဲရကၤ ပာ်ဂံၢ်ပာ်ဘါဝဲဒၣ်အံၣ်စရ့လး လီၤဆီဒၣ်အမဲရကၤတၢ်ဘၣ်ဘျုးဘၣ်ဖှိၣ်လၢ မုၢ်ထီၣ်ခၢၣ်သး Middle East နီၤ. ဒီးအဝဲဒၣ်အံၣ်စရ့လးစ့ၢ်ကီး ပာ်ဂံၢ်ပာ်ဘါဝဲဒၣ်အမဲရကၤ လၢအနီၢ်ကစၢ်တၢ်ဒီသဒၢအဂီၢ်စ့ၢ်ကီးန့ၣ်လီၤ. ဒီးပှၤမ့ၢ်ခးလိာ်သးဒီးအံၣ်စရ့လးန့ၣ် အမဲရကၤဟူးထီၣ်လီၤနထံၣ်လီၤ. အဃိဒၣ်န့ၣ် လၢတဘျီညါအံၤ အမဲရကၤမ့ၢ်သးခးလိာ်သးဒီး Iran တပှၢ်တၢၢ်နာ်က့န့ၣ် နဆိကမိၣ်နကခးခံဂၤတခးဘၣ်. ဒီးအံၣ်စရ့လးနာ်က့န့ၣ် ကဘၣ်ကဆၢထၢၣ်စ့ၢ်ကီးလီၤ. ဒီးအမဲရကၤသုးလၢ sorry အမဲရကၤအသိၣ်မှံၤလၢအိၣ်တၢ်ကပီၤတၢ်ကပၤဒ်သိး အဲကလံးမ့ၢ်ဂ့ၤနီၤ အိၣ်ကတီၤစ့ၢ်ကီးအသးလီၤ. ဘၣ်မၤစၢၤလိာ်သးလီၤ. ကကဲထီၣ်စ့ၢ်ကီးလၢအမဲရကၤအဂီၢ်လီၤနီၤ. ဘၣ်မနုၤဃိလဲၣ် တၢ်တဘျီလၢ်လၢ်လၢအမဲရကၤမ့ၢ်ဒုးတၢ်န့ၣ် အသိၣ်မှံၤပိာ်ခံလီၤ နမူတကိးသ့ၣ် ဘၣ်အဂၤတမံၤအီၤ NATO နီၤ. ဒ်သိးတဲန့ၣ် တုၤလၢ NATO လၢပတီၢ်လံဘျီဒီး ပတလိၣ်တဲအါလၢၤဘၣ် ပသ့ၣ်ညါလီၤမ့ၢ်နီၤ. မ့ၢ်ဟူးထီၣ်တဘ့ၣ်ဒီး ဘၣ်ဟူးထီၣ်ကိးဘ့ၣ်ဒဲးလီၤ. အဝဲအံၤတခါလၢပဘၣ်ပာ်သူၣ်ပာ်သးစ့ၢ်ကီးမ့ၢ်နီၤ. အဃိတမးဒီး ခဲခဲအံၤလၢ မုၢ်သၢနံၤဟဲကအု အဝဲအံၣ်စရ့လးအကီၢ်ခိၣ် Netanyahu ကလဲၤဒီး တၢ်ကစီၣ်တဲဆိပာ်စၢၤဝဲဒၣ်လီၤဂာ်လၢကမ့ၢ်ဝဲဒၣ်တၢ်ဂ့ၢ်ခံထံၣ်န့ၣ် West Bank, West Bank တၢ်ဂ့ၢ်တထံၣ် ဒီးလၢအဝဲဒၣ် Iran တၢ်ဂ့ၢ်တထံၣ်န့ၣ် ကမၤထီၣ်ဝဲကဲလဲၣ်နီၤ. လၢလီၢ်ခံအီၤဒ်န့ၣ် ဒ်သိးတဲန့ၣ် အိၣ်ကတီၤစ့ၢ်ကီးအသးန့ၣ်လီၤ. ဒ်သိးပတဲန့ၣ် တဲမ့ၢ်တန့ၢ်န့ၣ် ကမၤကဲလဲၣ် တၢ်တခါန့ၣ် ပဘၣ်အိၣ်ခိးကွၢ်ဒံး ဘၣ်မနုၤဃိလဲၣ် အမဲရကၤလဲၤတၢ်ဒီတဘျီလံ ကမၤတၢ်ဒီတဘျီလံန့ၣ် တဟဲက့ၤကၠီၤတၢ်နီတမံၤဘၣ်ဒီး တသ့ဘၣ်မ့ၢ်နီၤ. အဝဲန့ၣ်တခါန့ၣ် ပဘၣ်ပာ်သူၣ်ပာ်သးအိၣ်ခိးကွၢ်ကၠူၣ်ဒီးတထံၣ်ဒီးန့ၣ်လီၤ. အဝဲလၢပတဲဘၣ်လိာ်သးတၢ်ဂ့ၢ်တၢ်ကျိၤနီၤ လၢတၢ်ကစီၣ်ပာ်ဖျါဝဲဒၣ်တနံၤညါအံၤဒီး မဟါတနံၤ ဘၣ်မနုၤဃိလဲၣ် မဟါတနံၤအီၤတန့ၢ်တဲတၢ်ကစီၣ်ဘၣ်မ့ၢ်နီၤ. ယဟးဟးဟးမုၢ်ဟးတၢ်ခံးဟဲက့ၤလၢနၣ်ရံၣ်ဆံ တကဲထီၣ်ဘၣ်. အဃိသတးန့ၣ်ဒီး ကွၢ်တၢ်ဆၢကွၢ်နီၤ လၢ sorry ခဲခဲအံၤန့ၣ် ယအိၣ်န့ၣ် 6 နၣ်ရံၣ်တခီနီၤ ယကကွၢ်ဆၢကွၢ် ယတကွၢ်ဆၢကွၢ်ဘၣ်ယၤနီၤ ခဲကအု ပကဟဲက့ၤကဒါက့ၤလၢ live တစဲးဖိ ယကတဲဝဲဒၣ်ဘၣ်ဃးလၢ Ukraine အတၢ်ဂ့ၢ်တစဲးဖိလၢ Russia အခးပသံဃီၤဝဲဒၣ် Ukraine အဝ့ၢ်ခိၣ်န့ၣ်နီၤ လီၤလဲၤခးဝဲဒၣ် nuclear power plant မ့ၢ်နီၤ အကဲတၢ်ထုးထီၣ်ဝဲဒၣ်လီမ့ၣ်အူလၢအကဲဝဲဒၣ် nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒီးတုၤဒၣ်လဲာ်လၢခဲခဲန့ၣ် Poland နီၤ ဒ်သိးပတဲန့ၣ် Poland န့ၣ် အိၣ်ဝဲဒၣ်ဖဲ Ukraine လီၢ်ခံတစဲးလီၤ. Poland န့ၣ် အဝဲဘၣ်ပံာ်တံၢ်ဝဲဒၣ်အကဘီယူၤပျီတဘ့ၣ်ခံဘ့ၣ်ညါ လၢတၢ်ဘၣ်ယိၣ် အိၣ်လၢခါတပျုာ်ခါတပျီၤခါနၢ်စိၤတၢ်လီၤခဲခဲအံၤ Russia န့ၣ်မ့ၢ်နီၤ ဒ်သိးပတဲန့ၣ် တၢ်အဝဲန့ၣ် ကတီၤထီၣ်အသးလၢကခးဆူၣ်လီၤတၢ်အသီတဝီလၢ summer ပမ့ၢ်တဲလၢ summer ခဲခဲမး winter ဒံးလီၤနီၤ တၢ် winter န့ၣ် တၢ်ဂၢၢ်ခါမ့ၢ်နီၤ မ့ၢ် summer တၢ်ကိၢ်ခါ ဒီးကတီၤသး အဃိသတးန့ၣ်ဒီး Donald Trump တဲဝဲဒၣ်လၢသးကမၤဝံၤဝဲဒၣ် တၢ်ဒုးလၢ Russia ဒီး Ukraine 24 နၣ်ရံၣ်န့ၣ် ပတတဲလၢၤဘၣ် ခဲခဲန့ၣ် အဝဲတဲကဒီးဝဲဒၣ်အ date သီတခါလံ လါ June နီၤ လါ June န့ၣ် 6 လါဘဲနီၤ အဝဲဆဲးဃာ်ဝဲဒၣ်လၢ 6 လါဘဲန့ၣ် ကမၤဝဲဒၣ်တုၤလၢ